ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, တနံၤညါဃီဟဲကဘဲးတစဲး လဲၤတၢ်အယံၤတစဲးဖိဒီးဟဲက့ၤနီၤကၠးလီၤ. အဝဲဒၣ်တနံၤညါအံၤ 13 သီ 11 2025 နီၤ တၢ်ကစီၣ်ဒုးပိာ်ထွဲထီၣ်ခံဒုးအိၣ်ဝဲတဘျုးခါန့ၣ်လီၤ. ဘၣ်ဃးလၢ ကီၢ်ကၠီၣ်တဲၣ်ပူၤ ဒီးတၢ်ဘၣ်ဂံာ်ဂူာ် ပကတဲမးခီဖျိလၢပဒိၣ် ฝ่ายค้าน နီၤ ပှၤခိၣ်ပှၤနၢ်သ့ၣ်တဖၣ် ပှၤလၢအကဲဘျီၣ်ကရူၢ်သ့ၣ်တဖၣ် ဟ့ၣ်ကူၣ်ဝဲဒၣ်ပဒိၣ်, ပဒိၣ်န့ၣ်ကျဲးစၢးဆဲးဃၢအခံတမၤတၢ်တထံၣ်ဃီဘၣ်. အဝဲဒၣ်တၢ်ကစီၣ်တခါပာ်ဖျါထီၣ်ဝဲဒၣ်လၢ အဝဲဒၣ် Cambodia န့ၣ် ဘျီ လဲၤကွီၢ်ဝဲဒၣ်ကီၢ်ကၠီၣ်တဲၣ်အခိၣ်နီၤ, အဝဲဒၣ်အံၤ Cambodia အတၢ်တၢၢ် ကွဲးလီၤဝဲဒၣ်လၢ แนวหน้า ကအံၤနီၤ ฟ้อง UN กัมพูชายื่นคำร้องเจ็ดข้อ อ้างไทยยิงพลเมืองดับ နကနၣ်သ့ဧါန့ၣ် ဘၣ်ဃးလၢ People's အ party ဟ့ၣ်ကူၣ်ဟ့ၣ်ဖး, ပှၤဟ့ၣ်ကူၣ်ဟ့ၣ်ဖးလဲၤကိးတမၤဘၣ် ကီၢ်ခိၣ်တဂၤအံၤ, မ့ၢ်မၤမတၤဒုးလဲၣ်သ့ၣ်ညါဘၣ် ကဘၣ်ကျဲးစၢး ဃုကျဲဟးထီၣ် ဒ်သိးလၢကဘျီ ကသၣ်နီၣ်ဒၣ်ဝဲ Cambodia လၢတၢ်ဂ့ၢ်တၢ်ကျိၤတၢ်ဘၣ်ဂံာ်ဂူာ်ဖီခိၣ် တမၤဝဲဘၣ် တထံၣ်ညါအံၤ အဝဲဒၣ် Cambodia အကီၢ်ခိၣ် တၢၢ်ဝဲဒၣ် UN နီၤ, တဲဝဲဒၣ် တၢၢ်ဝဲဒၣ်လၢ UN, Cambodia သၢထီၣ်ဝဲ တၢ်ဃ့ထီၣ်ဒီးတၢ်တၢၢ်န့ၣ် နွံထံၣ် ဘၣ်မနုၤလဲၣ် စံးဝဲဒၣ်လၢ ယိၤအပှၤဘၣ်မူဘၣ်ဒါန့ၣ် ခးသံဝဲဒၣ် ပှၤ Cambodia အသဝီဖိတဂၤ ဒီးဘၣ်ဒိကဒီးဝဲဒၣ်သၢဂၤ, အဝဲဒၣ်န့ၣ် တၢ်နွံထံၣ်န့ၣ် မ့ၢ် ယိၤလူၤထီၣ်ဘးဝဲကန့ၢ်စ့ၢ်ကီးဧါ, မ့ၢ်ကဘၣ်မၤပိာ်ထွဲဝဲအခံကၢ်, အဝဲဒၣ် တၢ်လၢ Cambodia အတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် အဝဲဒၣ်မၤဝဲဒၣ် သူၣ်ထီၣ်တၢ်သူၣ်အ့န့သးအ့န့လၢယိၤအသုးယိၤပၢၤကီၢ်, ဒီးလၢယိၤအပဒိၣ်အဖီခိၣ် အဝဲဒၣ်န့ၣ် ကလုာ်ကလုာ်လီၤ တုၤလၢ ပှၤတမဲာ်ဘၣ်တစဲးန့ၣ် အဝဲချုးကဒါဝဲထံၣ်အီၤန့ၣ် နဒွးဘၣ်, ဒီးဆိကမိၣ်ဒုး ကီၢ်ခိၣ်ခိၣ်သၣ်ဃံကသး သးပှံၢ်ထီၣ်နာ်က့မၤတဘၣ်ဘၣ် ယိၤအခိၣ်နၢ်သ့ၣ်တဖၣ်, လၢဃုာ်ဒီးထံဖိကီၢ်ဖိသုး, အဝဲသ့ၣ်တဖၣ်သိဝဲဒၣ်ခိၣ်နူာ်ဒီးတၢ်ခွဲးတၢ်ယာ်, အခီၣ်ထံးန့ၣ် ဆဲးလီၤပိဘၣ်ထံးဘၣ်တူၢ်ခီၣ်, နီၢ်ဟဲမၤတမဲာ်ယိၤ, ဒီး တၢ်ကဲထီၣ်သးလၢထံဆၢကီၢ်ဆၢအဝဲန့ၣ် လၢကီၢ်ရ့ၣ်နီၢ် ဘၣ်တံမံကၠၢ လၢ Cambodia အတၢ်လီၢ်န့ၣ် အကမ့ၢ်ဝဲဒၣ် တၢ်ဟဲသူၣ်တလၢဃီၤတၢ်လီၢ်တၢ်ကျဲ, ဒီး Cambodia အသဝီဖိန့ၣ် ဟဲဆီၣ်သနံး မၤဆဲးအဲးဝဲဒၣ်ယိၤအပၢၤကီၢ်ယိၤအသုးသ့ၣ်တဖၣ် အတၢ်ဘၣ်ဂံာ်ဂူာ်ဒီး ကမ့ၢ်ဝဲတၢ်ခးတၢအခး တကွၢ်န့ၣ် ပတယာ်တဘၣ်ဘၣ် ဘၣ်ဆၣ်သနာ်က့ ပှၤထံဖိကီၢ်ဖိသံဝဲ, ဒီး Cambodia ဒိးန့ၢ်ဝဲတၢ်ခွဲးတၢ်ယာ်ဖးဒိၣ်လၢ ကပၢထီၣ်ဝဲဒၣ်တၢ်တဃၣ် ဒီးကပဲထီၣ်ဝဲတၢ်ဝံတၢ်ယိးဖးဒိၣ်လၢ ယိၤအကီၢ်ခိၣ် ယိၤအပဒိၣ် အထံကီၢ် အခိၣ်သၣ်ဃံအဖံဘၣ်ခိၣ်, ဒီး တၢ်လၢယိၤကဘၣ်တူၢ်က့ၤဝဲသ့ၣ်တဖၣ် ပကဖးပၠးကွၢ်, မ့ၢ်ယိၤကဘှါလီၤဝဲဒၣ် တၢ်ဂ့ၢ်လၢ Cambodia တၢၢ်အီၤ ကသ့ဧါတသ့ဧါဒုး ပဖးဒီးပထံၣ်လၢ အဝဲဒၣ်ကွဲးတၢ်သ့သ့ဘၣ်ဘၣ် တီၣ်ထီၣ်တၢ်ပတံထီၣ်တၢ်ဂ့ၢ်န့ၣ် သ့သ့ဘၣ်ဘၣ်စ့ၢ်ကီးန့ၣ်လီၤ. ကကီဝဲဖးဒိၣ် 13 သီနီၤ တၢ်ကစီၣ်ကွဲးဝဲဒၣ် ဘၣ်ဃးတၢ်ကစီၣ်သန့ ကိးဝဲဒၣ်လၢ Khmer Times နီၤ, Khmer Times ပာ်ဖျါထီၣ်ဝဲဒၣ်နီၤ အဝဲဒၣ်န့ၣ် ဟီၣ်ခိၣ်ဖိဂ့ၢ်ဝီခွဲးယာ်အကမံးတံာ် လၢ Cambodia ကိးဝဲလၢ CHRC နီၤ, အဝဲဒၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ်ကစီၣ်လၢအဝဲဒၣ်တၢ်တၢၢ်ဝဲဒၣ် တၢ်ဂ့ၢ်တၢ်ကျိၤထီၣ်ဝဲဒၣ်လၢ UN နီၤ, ဒီးပှၤလၢအမၤတၢ်ဘၣ်ဃးဝဲဒၣ်လၢ Asia အပှၤဘၣ်မူဘၣ်ဒါသ့ၣ်တဖၣ် လၢ ဟီၣ်ခိၣ်ဖိဂ့ၢ်ဝီခွဲးယာ် အဝဲဃ့ထီၣ်ဝဲဒၣ်တၢ်ဂ့ၢ်ဒ်သိးလၢ ကီၢ်ကၠီၣ်တဲၣ်န့ၣ် ကဘၣ်တၢ်သမံသမိးအီၤ လၢတၢ်သဘျ့ပူၤ, ပှၤတြီတဘၣ်အိၣ်ဘၣ်, ပှၤဂီၤစုဂီၤခီၣ်တအိၣ်ဘၣ်, UN အပှၤကဘၣ်ဟဲနုာ်လီၤဒီး သမံသမိးဝဲပှၤမၤတၢ်ကမၣ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤ, တၢ်ဂ့ၢ်တၢ်ကျိၤန့ၣ်ကဲထီၣ်ဝဲဒၣ်လၢသဝီပြ့ ကိးဝဲ ပြ့ကၠၣ် ကီၢ်ရ့ၣ်န့ၣ် ဘၣ်တံမံကၠၢ ကျိာ်တပၤဖးဝဲဒၣ်သီၣ်ကၠၣ်န့ၣ်လီၤ, လၢ Cambodia နီၤ, တဲဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်န့ၣ် သံဝဲဒၣ်တဂၤ, ပ ပှၤသဝီဖိလီၤ တဲဝဲဒၣ်တမ့ၢ်သုးဘၣ်နီၤ, ဘၣ်ဒိလၢကျိချံမး သံဝဲဒၣ်တဂၤဒီး ဘၣ်ဒိဝဲဒၣ်သၢဂၤန့ၣ်လီၤ. လၢတၢ်န့ၣ်အဃိသတးန့ၣ် CHRC ပာ်ဖျါထီၣ်ဝဲတၢ်ကရၢကရိအခိၣ်သ့ၣ်ဘၣ်ဃးလၢ ဂ့ၢ်ဝီခွဲးယာ်တခါအံၤနီၤ, တဲဝဲဒၣ် ကဲထီၣ်သးဘၣ်ဃးလၢယိၤအသုးနီၤ လုၢ်သ့ၣ်ခါပတာ်ဝဲဒၣ် တၢ်သိၣ်တၢ်သီခီၣ်ထံးခီၣ်ဘိလီၤ တဲဝဲဒၣ်နီၤ. အဝဲဒၣ် ပတဲယၤလဲၣ် စံးထံၣ်တၢ်ခွဲးတၢ်ယာ်ခီၣ်ထံးခီၣ်ဘိမး ပၢၤဃာ်ဝဲတန့ၢ်ဘၣ်, အဝဲတဲယိၤတဲဝဲဒၣ်နီၤ. ဒီးထံကီၢ် ဒီးတကးဒံးဘၣ် လုၢ်သ့ၣ်ခါပတာ်စ့ၢ်ကီး ထံကီၢ်အတၢ်ဘျၢလၢ ကီၢ်စၢဖှိၣ်အတၢ် ဟ့ၣ်တၢ်အဒိတဝဲ กฎบัตรสหประชาชาติနီၤ, UN အတၢ်ဘျၢသ့ၣ်တဖၣ်, ဒီးတၢ်အၢၣ်လီၤအီလီၤလၢတၢ်ကဟံးဃာ်ဂၢၢ်ကျၢၤပှၤအါဂၤတၢ်ခွဲးတၢ်ယာ်နီၤ တဲဝဲဒၣ်ဒ်န့ၣ်, အဝဲဒၣ်န့ၣ် ပာ်ဖျါထီၣ်ဝဲဒၣ် ဒီးမၤကမၣ်စ့ၢ်ကီးဝဲဒၣ် တၢ်အၢၣ်လီၤအီလီၤလၢကူအလါလါပၢလၢယိၤဒီး အဝဲ Cambodia လဲၤဆဲးလီၤအမံၤန့ၣ် တဲဝဲဒၣ်နီၤ, အဝဲတၢ်ဂ့ၢ်တခါန့ၣ် Cambodia ပတံထီၣ်ဝဲဒၣ်ဒီး ထိၣ်ဟူးထိၣ်ဂဲၤထီၣ်ဝဲပှၤဂ့ၢ်ဝီခွဲးယာ်သ့ၣ်တဖၣ်, ပှၤဂ့ၢ်ဝီခွဲးယာ်သ့ၣ်တဖၣ် ပဲဝဲအသးလၢ Cambodia အအိၣ်န့ၣ် တုၤလၢပှၤသဝီဖိသံတဘျီ မ့မ့ၢ်ယိၤန့ၣ် အထံဖိကီၢ်ဖိဘၣ်ဒိအသံ အဝဲတတၢၢ်ဝဲဒ်န့ၣ်ဘၣ်. လၢအပူၤကွံာ်မ့ၢ်တၢၢ်ဝဲဝံၤလီၤ တတၢၢ်စ့ၢ်ကီးဘၣ်. သံ Cambodia လုၢ်သ့ၣ်ခါပတာ်အဝဲတမၤဘၣ်. အဝဲတချုးတၢ်အခံစ့ၢ်ကီးဘၣ် တၢ်ဝဲန့ၣ်နီၤ. ဒီးပမ့ၢ်က့ၤကွၢ်က့ၤန့ၣ် လၢ ရၣ်စံမၣ်ရိ အတၢ်ကတိၤန့ၣ် တဲဝဲဒၣ် မၤယံာ်မၤနီၢ်အသးယိၤအပဒိၣ်န့ၣ် တပာ်လုၢ်ပာ်ပှ့ၤတၢ်ဆၢကတီၢ်ဘၣ်. မၤယံာ်မၤနီၢ်အသး ဒီးတၢ်လၢအကဘၣ်ဒိးန့ၢ်ဝဲဒၣ်ကဘၣ်နၢၤဝဲန့ၣ် ကကဲထီၣ်က့ၤတၢ်အစုသ့သ့န့ၣ်လီၤ. အဝဲဒၣ်န့ၣ် ပှၤတနီၤသးအ့န့ထီၣ်ရးလၢပဒိၣ်တဖုအတၢ်ဖံးတၢ်မၤ, မ့ၢ်အဒိးန့ၢ်တၢ်ဘျုးတၢ်ဖှိၣ်တမံၤမံၤဧါ, မ့ၢ်အဘၣ်ဃးစ့ၢ်ကီးဒီး အ scammer တၢ်လီၢ်တၢ်ကျဲယဲၢ် တၢ်သံကွၢ်တၢ် comment ဟဲထီၣ်အကလုာ်ကလုာ်န့ၣ်လီၤ. လၢတၢ်န့ၣ်အဃိသတးန့ၣ် အဝဲဒၣ် တၢၣ်စ့ၢ်ကီးဝဲဒၣ်လၢ OHCHR နီၤ, OHCHR နီၤ, တဲဝဲဒၣ်လၢ ခးလိာ်ဧါ ပကတဲမးလၢ UN အတၢ်ကရၢကရိတခါယ့နီၤ, လၢ UN အသကွီၢ်ပူၤန့ၣ် အိၣ်ဝဲဒၣ်တဘျုးကရၢကရိ, ဘၣ်ဃးလၢဂ့ၢ်ဝီ ဘၣ်ဃးလၢဒုးသုး ဘၣ်ဃးလၢထံကီၢ် ဘၣ်ဃးလၢမနုၤလဲၣ် ဟ့ၣ်အိၣ်ဒီဒူၣ်ဒီထၢ လၢတၢ်မၤစံမၤစၢၤလၢဖိဒံဖိသၣ်တကပၤအိၣ်ဒီဒူၣ်နီၤ, တဲဝဲဒၣ်ဒ်န့ၣ်. လၢတၢ်န့ၣ်အဃိသတးန့ၣ် အဝဲဒၣ် တီၣ်ထီၣ်တၢ်ဂ့ၢ်ဝဲအံၤန့ၣ် ယိၤဃ့ဝဲဒၣ်လၢယိၤအပဒိၣ်ဒီးယိၤအသုးမုၢ်ဒိၣ်တဘၣ်မၤစူၤတဂ့ၤ. တၢ်ဟဲသမံသမိးန့ၣ် ကဘၣ်ဒိးန့ၢ်တၢ်သဘျ့, ဘၣ်ဆၣ်သနာ်က့ ယိၤအခိၣ်အနၢ်သ့ၣ်တဖၣ် အပှၤဘၣ်မူဘၣ်ဒါကဘၣ်လဲၤလီၤဃုာ် ကဘၣ်ထံၣ်ဃုာ်ကွၢ်ထွဲဃုာ် သနာ်က့ တဘၣ်မၤတံာ်တာ် တၢ်သမံသမိးတဂ့ၤန့ၣ်လီၤ. ကနၣ်ပျးကွၢ်နီၤ. OK တၢ်တၢတမံၤတဲဝဲဒၣ် တီၣ်ထီၣ်ဝဲဒၣ် ဃ့ဝဲဒၣ်လၢကီၢ်ကၠီၣ်တဲၣ်န့ၣ် ကပတုာ်ကွံာ်တၢ်မၤကမၣ် တၢ်လၢအတလိၤတဘျၢ တၢ်စုဆူၣ်ခီၣ်တကးခဲလၢာ်ခဲဆ့, ဒီး ဟံးဃာ်ဂၢၢ်ကျၢၤဒီး เคารพ နီၤ ယူးယီၣ်ပာ်ကဲ ပှဲၤပှဲၤနီၤ ဘၣ်ဃးလၢ ထံဖိကီၢ်ဖိအတၢ်ပူၤဖျဲးသ့ၣ်တဖၣ် ဖဲထံဆၢကီၢ်ဆၢ တဘၣ်လုၢ်သ့ၣ်ခါပတာ် ထံဖိကီၢ်ဖိအတၢ်ကီတၢ်ခဲတၢ်ခွဲးတၢ်ယာ်ဘၣ်. ခံထံၣ်တထံၣ် ဃ့ထီၣ်ဝဲဒၣ်လၢ ဂ့ၢ်ဝီခွဲးယာ် ဒီး Cambodia အခိၣ်အနၢ်ဒီးကီၢ်ကၠီၣ်တဲၣ် အဝဲဒၣ်ကဘၣ်အိၣ်ဒီးတၢ်သမံသမိးဝဲဒၣ် ကဘၣ်ဒုးကဲထီၣ်ဝဲတၢ်သမံသမိးန့ၣ် ကဘၣ်အိၣ်ဒီးတၢ်သဘျ့နီၤ, ဒီးကဘၣ်အိၣ်ဒီးတၢ်ဖျိဖျိဖျါဖျါ, တဘၣ်မ့ၢ်ပှၤဂီၢ်စုဂီၢ်ခီၣ်နီတဂၤဘၣ်နီၤ တဲဝဲဒၣ်, ဒီးပှၤလၢအမၤတၢ်ကမၣ် လၢအခးဝဲဒၣ် ပှၤထံဖိကီၢ်ဖိလၢ Cambodia န့ၣ် အဝဲဒၣ်န့ၣ် ကဘၣ်ဟံးဝဲအတၢ်ကမၣ်တုၤလီၤတီၤလီၤဒီးကဘၣ်ဒိးဝဲတၢ်ကမၣ်န့ၣ်လီၤ. သၢ, ဃ့ထီၣ်ဝဲဒၣ်လၢ ယိၤကဘၣ်လီၤက့ၤဝဲဒၣ်တၢ်ထီၣ်တၢ်ဆါဟံၣ်အဘူးအလဲ, ဒီးတၢ်လၢာ်ဆၢလၢကတီၢ်အဘူးအလဲ, ဒီးအဟံၣ်ဖိဃီဖိသ့ၣ်တဖၣ်, ဒီးပှၤလၢအသံတဂၤန့ၣ် အဟံၣ်ဖိဃီဖိ အကဝဲကဘၣ်လီၤက့ၤဝဲအခိၣ်ပှ့ၤခဲလၢာ်ခဲဆ့န့ၣ်လီၤ. အခီပညီတုၤလၢနလီၤက့ၤအခိၣ်ပှ့ၤဘျီဒီး နအၢၣ်လီၤဝဲဒၣ်နတၢ်ကမၣ်လၢ နမၤကမၣ်ဝဲဒၣ် ဟီၣ်ခိၣ်ဖိဂ့ၢ်ဝီခွဲးယာ်ဆူၣ်ဆူၣ်ကိၤကိၤလံန့ၣ်လီၤ. လွံၢ်, ဒီးဃ့ဝဲဒၣ်လၢကီၢ်ကၠီၣ်တဲၣ် ကသူၣ်ထီၣ်က့ၤ အတၢ်ဘျၢအတၢ်ပနီၣ်လၢတၢ်ဒီသဒၢ ထံဖိကီၢ်ဖိသ့ၣ်တဖၣ်, ဒီးကမၤထွဲဝဲဒၣ်တၢ်မုာ်တၢ်ခုၣ်အကျိၤအကျဲ တဲဝဲဒၣ် ပှဲၤပှဲၤလီၤ တဲဝဲဒၣ် စိာ်တန့ၢ်ဘၣ်. ယဲၢ်, ဒီးကဘၣ် พิจารณา နီၤ ကဘၣ်ဟဲက့ၤကွၢ်ထံကွၢ်ဆးက့ၤဝဲဒၣ် ကဘၣ်ကၠီထီၣ်ဝဲတၢ်ဂ့ၢ်တၢ်ကျိၤတခါ ထီၣ်ဝဲဒၣ်လၢ คณะมนตรี နီၤ လၢဟီၣ်ခိၣ်ဒီဘ့ၣ် ဟီၣ်ခိၣ်ဖိဂ့ၢ်ဝီခွဲးယာ် အဝဲဒၣ်အံၤ ကဘၣ်ထီၣ်ဝဲလၢတၢ်ဂ့ၢ်တၢ်ကျိၤ special အဒိၣ်ကတၢၢ်လီၤ. တဘၣ်ကဲထီၣ်ဝဲတၢ်တံာ်တာ် လၢပှၤမၤတၢ်ဖိလၢကဃုသမံသမိးတၢ်ဂီၢ်ဘၣ်, ဒီးကဘၣ်ဟံးဝဲမူဒါတုၤလီၤတီၤလီၤလၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. ဃု, ကဘၣ်ကွၢ်ထံကွၢ်ဆး ဒီးဆှၢထီၣ်ဝဲဒၣ်ပှၤအခၢၣ်စး လၢကသမံသမိးသုး စုး ထီၣ်လါယ့အပှၤလၢအမၤတၢ်သ့ၣ်တဖၣ် ကလီၤဝဲလၢတၢ်လီၢ်လၢအကဲထီၣ်သး လၢတၢ်မၤကမၣ် တၢ်မၤဆူးမၤဆါမၤသံဝဲဒၣ် Cambodia အပှၤတဂၤဒီးဘၣ်ဒိဘၣ်ထံးန့ၣ်လီၤ. နွံအကတၢၢ်တထံၣ်နီၤ, ဒီးဃ့ဝဲဒၣ်လၢကီၢ်ကၠီၣ်တဲၣ် ကပျၢ်န့ၢ်က့ၤပှၤသုးဖိ 18 ဂၤလၢအတူၢ်ဆူအသးန့ၣ် တၢ်ဒိးတကဲးမး သုတအိၣ်နီတမံၤတဂ့ၤ. သုတကတိၤတၢ်နီတမံၤတဂ့ၤ နဘၣ်ပျၢ်တထံၣ်ဃီဃီန့ၣ်လီၤ. ဒီးတဘၣ်အိၣ်ဒီးတၢ်ဒိးတကဲးနီတစဲးတဂ့ၤ เงื่อนไข ကၠီၣ်တဲၣ်ကိးဝဲ ต้องไม่มีเงื่อนไขใดๆ ဘၣ်ဒိကီၢ်ကၠီၣ်တဲၣ်ဖးဆါညါ ခီဖျိလၢကီၢ်ခိၣ်အနုထံ ဒီးအပှၤသ့ၣ်တဖၣ် ပတဲယလဲၣ် မၤယံာ်မၤနီၢ်အသး တပှဲၤက့ၤတၢ်ဆၢကတီၢ်ဘၣ်, တလူၤဂုာ်န့ၢ်တၢ်ခွဲးတၢ်ယာ်လၢအတၢ်အိၣ်ဒီးအီၤဘၣ်, အဝဲလီၤကထုးလၢ Cambodia လီၢ်ခံလံ နသ့ၣ်ညါနီၤ. အိၣ်ထီၣ်က့ၤ နမ့ၢ်မၤကၣ်ဃၢၤပှၤကၠီထီၣ်တၢ်ဂ့ၢ်ကအံၤလံ, နမ့ၢ်မၤကၣ်ဃၢၤ အိၣ်ထီၣ်က့ၤ နကလဲၤကဲတိၤကၠီၣ်တဲၣ်ကိးဝဲ နကခွံပူၤနခိၣ် အတဘျ့ဘၣ် ဘၣ်မနုၤလဲၣ် တၢ်သံတၢ်ပှၢ်ကဲထီၣ်သး ပှၤခးတၢ်န့ၣ် မ့ၢ်ဝဲဒၣ်ပှၤလၢတၢ်မဲာ်ညါသ့ၣ်တဖၣ် ခးဝဲဒၣ်ပှၤထံဖိကီၢ်ဖိ, အဝဲဒၣ်န့ၣ် နလီၤကတၢၢ်ဝဲန့ၣ် နဘၣ်လီၤဝဲန့ၣ် ကဘၣ်မၤယလီၤ ကီၢ်ကၠီၣ်တဲၣ် မ့ၢ်လီၤက့ၤတဘျီဃီ ဖျါဝဲဒၣ်လၢနမ့ၢ်ပှၤမၤကမၣ်တၢ်ပှဲၤပှဲၤန့ၣ်, တၢ်ဂ့ၢ်တခါအံၤအိၣ်ဝဲဒၣ်ဒီး အပတီၢ်, ဒီး Cambodia အတၢ်တီၣ်ထီၣ်ပတံထီၣ်နွံထံၣ်အံၤန့ၣ် မ့ၢ်တၢ်ခွံဘျ့က့ၤဝဲ အီလုၢ်က့ၤထံဒီးစးပၠး Cambodia အခိၣ်အနၢ်အထံအကီၢ် အညၣ်ကဝါမဲာ်ကဃံဝဲခဲလၢာ်ခဲဆ့ လၢဟီၣ်ခိၣ်ဒီဘ့ၣ်အတၢ်ကွၢ်မဲာ်ညါ, ပှၤလၢအဘၣ်တူၢ်ဘၣ်တၢ်န့ၣ် လီၤဘၣ်က့ၤဝဲဒၣ်လၢကီၢ်ကၠီၣ်တဲၣ် သနာ်က့ကီၢ်ကၠီၣ်တဲၣ်အပှၤကူၣ်ဘၣ်ကူၣ်သ့အိၣ်ဒီဒူၣ်လၢကဟ့ၣ်ကူၣ်ဟ့ၣ်ဖးပဒိၣ်, အလိၣ်လၢပဒိၣ်တခီ မ့ၢ်အတူၢ်လိာ်ပှၤတၢ်ဟ့ၣ်ကူၣ်ဧါ, ဒီးမၤထွဲဝဲဒၣ် ပှၤကူၣ်ဘၣ်ကူၣ်သ့ นักวิชาการ အတၢ်ဟ့ၣ်ကူၣ်ဧါ. အဝဲန့ၣ်တၢ်ဖးဒိၣ်ညါ တၢ်လိၣ်ဖးဒိၣ်ညါ, နကဲခိၣ်ကဲနၢ်တၢ်တဘၣ်ဘၣ် ပှၤဟ့ၣ်ကူၣ်နၤ နတမၤဘၣ် မၤဖဲအသး မုၢ်တနံၤ နကၠီထီၣ်နထံနကီၢ်လဲၤနအုၣ်နပူၤလၢဟီၣ်ခိၣ်ဒီဘ့ၣ်မဲာ်ညါ, အဝဲဒၣ်န့ၣ် နတဘၣ်ဆၢမုၢ်လၢ်တဂ့ၤ တၢ်တခါအံၤ, နမ့ၢ်ဘၣ်လီၤက့ၤနီၤ နမ့ၢ်ဘၣ်တၢ်ကမၣ်ဒ်သိးလၢ Cambodia အတၢ်ဃ့ထီၣ်ဆူ UN အတၢ်တၢၣ်ဆူ UN နွံထံၣ်န့ၣ်, နတဘၣ်မုၢ်လၢ်တဂ့ၤလၢနကလီၤ အထၢပှဲၤထီၣ်နကလီၤတပြၢခိၣ်ပြၢနၢ်, ပှၤထံဖိကီၢ်ဖိကပာ်ဖးန့ၢ်ကွံာ်နၤဒီဒူၣ်ဒီထၢ ခီဖျိလၢ နတၢ်ဟံးစိဟံးကမီၤလၢကျဲအတဘၣ်ဘၣ်သ့ၣ်တဖၣ် ဒီးနဒိးတအၢနၢ် ပတဲမးဒ်န့ၣ်နီၤ. အဃိန့ၣ် မ့မ့ၢ်လၢ CHRC န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်တၢ်မၤတခါအံၤနီၤ ပကမၤအီၤတဲာ်တဲာ်ဖျုးဖျုး, ပကမၤအီၤဖျိဖျိဖျါဖျါ, တၢ်ဒ်အံၤ ပကဘၣ်ပတုာ်ကွံာ်အီၤ မ်သုတကဲထီၣ်လၢ ကီၢ်ကၠီၣ်တဲၣ်ဒီး Cambodia အကီၢ်ဆၢနီတဘျီလ့ၣ်တက့ၢ်လဲၣ်တဂ့ၤန့ၣ်ထံၣ်ဧါန့ၣ် ပှၤဝဲပှၤဆဲးပိထီၣ်နၤ ပှၤဟဲဆဲးခူသူၣ်ပိ နပှၤသုးဖိအခီၣ်တူာ်ဒီးဘၣ်ဒိခီၣ်ထဲခီၣ်တူာ်န့ၣ် နွံဂၤလံ, ဒီးဘၣ်ဒိဘၣ်ထံးဒီး ဒီဒူၣ်ဒီထၢလံ, နတသ့ၣ်ညါတၢ်ပှၤကညီကအံၤ, နပာ်လီၤသးလၢန တၢ်စုတၢ်ကဝဲၤဂ့ၤ, မ့ၢ်ဘၣ်ဒုးနဒုးနအမ့ၢ်ကဒါယဲၢ်မး, ဘၣ်ဆၣ်သနာ်က့ တၢ်စုတၢ်ကဝဲၤလၢအလီၤပျံၤဒိၣ်ကတၢၢ်မ့ၢ်ဝဲဒၣ် တၢ်ကူၣ်တၢ်ဖးဒီးခိၣ်နူာ်န့ၣ်လီၤ. အဝဲမ့ၢ်တၢ်ပဲာ်ထံနီၤဖးက့ၤတစဲးတမှဲး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃုာ်ဆူတၢ်မၤနၢၤဖီတၢၢ်, ဝဲဒီးတၢ်ယူးယီၣ်ပာ်ကဲတၢ်ဘျုး.